မဆါ August လါထီၣ် 16 သီတၢ်ကစီၣ်, တၢ်ကစီၣ်အဆိကတၢၢ် ကရၢနံၣ်ကီၢ်စဲၣ် ဒံမီစိၣ်ကီၢ်ဆၣ် ငွေတောင်ဆည်တခီပၤ August လါထီၣ် 8 သီဒီး 9 သီအနံၤ သုးမီၤစိရိၤပှၤသုးဖိအဂၤ 300 အသုးကျိၤဟဲထီၣ်ဒီး KNDF ပာ်ဖှိၣ်ပှၤသုးဖိသ့ၣ်တဖၣ် 2 သီအတီၢ်ပူၤ ဒုးဝဲအဆၢကတီၢ် သုးမီၤစိရိၤပှၤသုးဖိသံကွံာ်အဂၤ 20 ဒီး KNDF ပှၤသုးဖိတခီပၤလီၤတၢ်ဒုးတဂၤန့ၣ်လီၤ. သုးမီၤစိရိၤပှၤသုးဖိအသုးကျိၤန့ၣ် August လါထီၣ် 3 သီအနံၤ စးထီၣ်ဟဲထီၣ်ဖဲငွေတောင်ဆည်တခီပၤဒီး လီၢ်ကဝီၤဒူဖိသဝီဖိအိၣ်တၢ်လီၢ်ကဝီၤကိးညါပူၤ ခးလီၤတၢ်လၢကျိဖးဒိၣ်အဃိ ဒူဖိသဝီဖိအကထိလၢဘျဲၣ်ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်ဒီး ခဲအံၤဆၢကတီၢ်န့ၣ် တၢ်ဒုးဆူၣ်အိၣ်အဖဲမုၢ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ကၠီဖၠူၣ်ကီၢ်ဆၣ် လ့ခမီၣ်သဝီသီဒီး လ့ခမီၣ်သဝီအလီၢ်လံၤတခီပၤ အာရက္ခသုးမုၢ်ပပှၤသုးဖိသ့ၣ်တဖၣ် ဂုၤကွံာ်အသးဝံၤအလီၢ်ခံ သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်လၢသဝီကိးညါပူၤ ဒူဖိသဝီဖိဟံၣ်သ့ၣ်တဖၣ် ဒွဲၣ်အူကွံာ်အီၤလၢမ့ၣ်အူဒီး ဘှီထီၣ်ဝဲဘၣ်ဂၤသ့ၣ်တဖၣ်ကျဲၤကျဲၤအိၣ်န့ၣ်လီၤ. August လါထီၣ် 15 သီအနံၤ ကၠီဖၠူၣ်ကီၢ်ဆၣ်သဝီသ့ၣ်တဖၣ်အကိးညါပူၤ သုးမီၤစိရိၤပှၤသုးဖိတခီပၤ က့ၤမၤန့ၢ်ဝဲတၢ်စိတၢ်ကပီၤန့ၣ်လံ တဲဖျါထီၣ်ဝဲဝံၤအလီၢ်ခံ လီၢ်ကဝီၤတခီပၤတၢ်ဒုးဆူၣ်အိၣ်န့ၣ်လီၤ. OGT တရူးသဘာဝဓာတ်ငွေ့စက်ရုံအကပၤ သုးမီၤစိရိၤပှၤသုးဖိသ့ၣ်တဖၣ် က့ၤဂုၤကွံာ်အသးဝံၤအလီၢ်ခံ အခဲအံၤဆၢကတီၢ်န့ၣ် အသုးကျိၤသ့ၣ်တဖၣ်ဟဲထီၣ်အါမးဒီး AA ပာ်ဖှိၣ်ပှၤသုးဖိသ့ၣ်တဖၣ်န့ၣ် မၤန့ၢ်ဝဲတၢ်လီၢ်ကဝီၤသ့ၣ်တဖၣ် ဘၣ်ပာ်တီဂုၤကွံာ်အသးန့ၣ်လီၤ. AA ပှၤသုးဖိသ့ၣ်တဖၣ် မ့ၤလါအတီၢ်ပူၤ မၤန့ၢ်ဝဲတၢ်လီၢ်ကဝီၤလၢ ပျါတဲအသဝီ, မ့တၢ်တၢ်အသဝီ, ရှောက်ချောင်းအသဝီ, လ့ခမီၣ်အသဝီသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ် ဟဲထီၣ်အဃိ အခဲအံၤဆၢကတီၢ်တၢ်ဒုးဆူၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ်လဲၣ်ဒိၣ်ကီၢ်ဆၣ် သုးမီၤစိရိၤပှၤသုးဖိသ့ၣ်တဖၣ် August လါထီၣ် 12 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် ဒိၣ်တဒါအသဝီအသးအနံၣ် 20 စီၤအဲၣ်ဒိး စီၤအဲၣ်ထူစိန့ၣ် ဖီၣ်ဝဲဖဲ ပ့စလိ လ့မ့ၣ်အူတိၢ် အကပၤ သုးမီၤစိရိၤပှၤသုးဖိခိးဒၣ်ဖဲသီခါဖၠၣ်တၢ်လီၢ်ကဝီၤန့ၣ် ဖီၣ်ဝဲဝံၤအလီၢ်ခံ ဃ့ဝဲဒၣ်စ့အကလီၢ် 100 ဒီးဘၣ်တၢ်ဟ့ၣ်အီၤဝံၤ ခဲအံၤဆၢကတီၢ်က့ၤပျၢ်လီၤကွံာ်ဝဲ အိၣ်ပသ့ၣ်ညါဘၣ်န့ၣ်လီၤ. August လါထီၣ် 7 သီအနံၤ မုၢ်နၤခီ 11 နၣ်ရံၣ် မံးနံး 40 ဆၢကတီၢ် ပ့စလိလီၢ်ကဝီၤ သုးမီၤစိရိၤအသုး ခလရ 264 သုးရ့ၣ်အပှၤသုးဖိသ့ၣ်တဖၣ် ခးလီၤဒၣ်လၢ တောင်ခင်းအသဝီကိးညါပူၤ 120 မမ တဖျၢၣ်ဒီး လီၤတဲာ်လၢသဝီအမုၢ်လီၤနုာ် ဝၤသူၣ် သယီကၢတၢ်လီၢ်ကဝီၤကိးညါပူၤအိၣ်န့ၣ်လီၤ. August လါထီၣ် 9 သီ မုၢ်နၤခီ 11 နၣ်ရံၣ် မံးနံး 40 ဆၢကတီၢ် ပဲနကိ သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤဒၣ် 120 မမ ခံဖျၢၣ် လီၤတဲာ်လၢ ကၣ်ကလ့အသဝီအကပၤ စံာ်ပျီကိးညါပူၤ ပိၢ်ဖးထီၣ်အိၣ်န့ၣ်လီၤ. August လါထီၣ်အသီ 10 မုၢ်ဃ့ၢ်လီၤ 12 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိအိၣ်ဝဲလၢ ပ့စလိ ခလရ 264 သုးတၢ်လီၢ်ကဝီၤ ခးလီၤဒၣ်လၢ 120 မမ ကျိဖးဒိၣ်တဖျၢၣ် လီၤတဲာ်လၢ သမ့ၣ်အ့ကိအသဝီအကပၤ ပိၢ်ဖးထီၣ်အိၣ်န့ၣ်လီၤ. August လါထီၣ် 9 သီ မုၢ်နၤခီ 6 နၣ်ရံၣ် 15 မံးနံး ဒီးတုၤလၢ မုၢ်နၤခီ 9 နၣ်ရံၣ် 48 မံးနံးအဆၢကတီၢ် ဆီထံကီၢ်ဆၣ် ယ့ၣ်ဖၠူၣ်ကၣ် သုးမီၤစိရိၤအသုး ခမရ 20 သုးရ့ၣ်အပှၤသုးဖိ ခးလီၤဒၣ်လၢ 60 မမ နွံဖျၢၣ်ဒီး လီၤတဲာ်လၢ ကွ့ကိအသဝီဒီး ကမၢၣ်သူၣ်အသဝီကိးညါပူၤ ပိၢ်ဖးထီၣ်အိၣ်န့ၣ်လီၤ. August လါထီၣ် 13 သီအနံၤ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုး ခမရ 598 သုးရ့ၣ်အပှၤသုးဖိသ့ၣ်တဖၣ် ခးလီၤဒၣ်လၢ 81 မမ တဖျၢၣ် လီၤတဲာ်လၢ ပ့စလိအသဝီအကပၤ ပိၢ်ဖးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ယ့ၣ်ဖၠူၣ်ကီၢ်ဆၣ် ကီၢ်လဲၣ်အသဝီကပၤ သုးမီၤစိရိၤပှၤသုးဖိ 150 အသုးကျိၤဟဲထီၣ်ဖဲ August လါထီၣ် 15 သီ ဟါခီ 4 နၣ်ရံၣ် 15 မံးနံးဆၢကတီၢ် သုးပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတံာ်တာ် 2 နၣ်ရံၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်အါမးဒီး ဘၣ်ဒိဘၣ်ထံးနွံဂၤအိၣ်န့ၣ်လီၤ. တၢ်ဒုးတဘျီအံၤ တလၢ MSR အပှၤသုးဖိ MSRF အပှၤသုးဖိ ဗျူဟာ 33 ဒီနၣ်သုးကျိၤအရ့ဒိၣ်တၢ်ဒုးဂဲၤဃုာ်အပှၤသုးဖိ, ဒီနၣ်သုးကျိၤခံ 1GF အပှၤသုးဖိ, ဒီနၣ်သုးကျိၤသၢ KBDF အပှၤသုးဖိ, ယ့ပလူသုးရ့ၣ်အပှၤသုးဖိ, ယၤမညါအသုးမုၢ် RMA အပှၤသုးဖိ, ကညီဒီကလုာ်တၢ်ပူၤဖျဲးအသုးမုၢ်, KNLA သုးက့ 6 သုးရ့ၣ် 27 အပှၤသုးဖိဒီး KTLA ဆၣ်ကပီၤသုးရ့ၣ်အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ငဖဲကီၢ်ဆၣ် စိတဲအသဝီအကပၤ August လါထီၣ် 14 သီ မုၢ်ဃ့ၢ်လီၤ 2 နၣ်ရံၣ် 54 မံးနံးဆၢကတီၢ် အာရက္ခသုးမုၢ် AA ပှၤသုးဖိပာ်ဖှိၣ်လီၤအသးအိၣ်တၢ်လီၢ်ကဝီၤကိးညါပူၤန့ၣ် သုးမီၤစိရိၤပှၤသုးဖိအသုးမုၢ် 99 အဖီလာ်သုးရ့ၣ်အပှၤသုးဖိသ့ၣ်တဖၣ်ဟဲထီၣ်အဃိ AA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတံာ်တာ်မံးနံး 30 ဝံၤ သုးမီၤစိရိၤပှၤသုးဖိအစိၣ်အိၣ်တ့ၢ်အစိၣ် 20 ဒီး သုးမီၤစိရိၤအသုးဖိအတၢ်ပီးတၢ်လီဒီး အကျိချံဝၣ်သးတနီၤ AA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. ရခၢၣ်ယိၤမးကစၢၢ်ဒီတဘိ သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်ဟဲထီၣ်အဃိ AA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤအိၣ်န့ၣ်လီၤ. ရခၢၣ်ကီၢ်စဲၣ်မကွ့ကီၢ်ဒိၣ်အဆၢ, ရခၢၣ်ကီၢ်စဲၣ်ပကိကီၢ်ဒိၣ်အဆၢ, ရခၢၣ်ကီၢ်စဲၣ်အ့ၣ်ယၣ်ဝတံၣ်ကီၢ်ဒိၣ်အဆၢသ့ၣ်တဖၣ်ဒီး AA ပှၤသုးဖိဂဲၤဃုာ်လၢတၢ်လီၢ်အဂၤသ့ၣ်တဖၣ်န့ၣ် တနံၤဒီးခွံလါဘျဲၣ်အတီၢ်ပူၤ တၢ်ဒုးတပတုာ်အသးဘၣ် တၢ်ဒုးအိၣ်ကိးမုၢ်နံၤန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးဖဲမကွ့ကီၢ်ဒိၣ် ပၣ်ကီၢ်ဆၣ် ဒီးမြိုင်ကီၢ်ဆၣ်အဆၢ သီခါဖၠၣ်တၢ်လီၢ်ကဝီၤန့ၣ် August လါထီၣ် 15 သီ ဟါခီ 3 နၣ်ရံၣ်ဆၢကတီၢ် တၢ်တူၢ်တအိၣ်ဘၣ် သုးမီၤစိရိၤအဝဲထီကဘီယူၤဟဲတ့ၢ်လီၤမ့ၣ်ပိၢ်ဃုဖျၢၣ်အဃိ သီခါဖၠၣ်တၢ်လီၢ်ကဝီၤကိးညါပူၤ တၢ်သူၣ်ထီၣ်ခံဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲကီၢ်ဒိၣ် August လါထီၣ် 13 သီအနံၤ ရွှေဘိုကီၢ်ဆၣ် ဟင်္သာကြီး သုးမီၤစိရိၤတၢ်မဲာ်ချံသဝီထီၣ်ဒီး သုးမီၤစိရိၤပှၤသုးဖိ 150 အသုးကျိၤန့ၣ် လဲၤထီၣ်ဝဲလၢဝဲလဲၣ်ကီၢ်ဆၣ် ပလဲသဲးသဝီကိးညါပူၤ ဝၤနုာ်ဝဲအဆၢကတီၢ် နီၣ်ဂံၢ်ခံ ရွှေဘိုကီၢ်ရ့ၣ် drone ပှၤသုးဖိ နီၣ်ဂံၢ်ခံ ရွှေဘိုကီၢ်ရ့ၣ် သုးရ့ၣ် 1 သုးရ့ၣ် 2 သုးရ့ၣ် 3 သုးရ့ၣ် 4 သုးရ့ၣ် 5 သုးရ့ၣ် 17 သုးရ့ၣ် 23 အပှၤသုးဖိ M-Syne drone အပှၤသုးဖိဒီး ထံဖိကီၢ်ဖိ အသုးမုၢ်အပှၤသုးဖိ သ့ၣ်ဆံးလီၢ်ကဝီၤ ပကဖ အပှၤသုးဖိသ့ၣ်တဖၣ် တၢ်ခိးဒုးအီၤဒီးတၢ်ဒုးတီၢ်ပူၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအဂၤ 20 ဒီး သုးမီၤစိရိၤပှၤသုးဖိန့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲ MA-1 အကျိတခရိၣ်ဒီးကျိချံဒၢတနီၤအိၣ်န့ၣ်လီၤ. တၢ်ကစီၣ်လၢခံတီၤ ဖဲစကဲကီၢ်ဒိၣ်ကနံၣ်ကီၢ်ဆၣ် ဆးကဆီတခီပၤ သုးမီၤစိရိၤပှၤသုးဖိအဂၤ 200 ဟဲထီၣ်လၢမုၢ်ဆါအံၤ August လါထီၣ် 16 သီအသုးကျိၤ ဟဲထီၣ်အဃိ သဝီခဲလၢာ်ကဆ့အဖျၢၣ် 10 ဒူဖိသဝီဖိအကထိလၢအဘျဲၣ် ဘၣ်ထီၣ်ဒီးဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.